ဒီးတၢ်ဆၢဂ့ၤဆၢဝါ ပှဲၤထီၣ်ဝဲဒၣ် ပပှဲၤထီၣ်ဝဲ 25 နံၣ်, ပဒီးလီၤအိၣ်လၢပဘၣ်စံးဘျုးကစၢ်ယွၤလီၤ. ယဟီသရၣ်တဘျီတဘျီ ပှၤလၢမ့ၢ်သ့ၣ်နီၣ်ထီၣ်ဒံးမး unlucky number 13 နီၤ, ပှၤလၢနၢ်ဟူဘၣ်အိၣ်တဘျီလံ unlucky number 13 ကွၢ်တဂၤလီၤ. အဃိဒီးတနံၣ်ညါအံၤန့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တဆံးတက့ၢ်အိၣ်ဝဲ, တၢ်အိၣ်ဖှိၣ်ကိးပူၤဒဲးလီၤ. တဘျီဘၣ်တၢ်ကွဲးလၢတၢ်အိၣ်ဖှိၣ်တဖု တၢ်စံးဘျုးဒ်သိးအံၤ, ယလဲၤဒီးယဟ့ၣ်တၢ်ကစီၣ်လၢသူၣ်လၢသးလီၤ. ယတဲဘၣ်ဃးဒီး တၢ်အိၣ်ဖှိၣ်တၢ်ကွၢ်ဆၢၣ်မဲာ် unlucky number 13 ယဟ့ၣ်တၢ်ကစီၣ်ဝံၤဒီး တၢ်အိၣ်ဖှိၣ်ဘၣ်မူဘၣ်ဒါဟဲ ဟံးစုကွၢ်မံၤ, တဲသရၣ်, နတဲန့ၣ်ဖးဘၣ်ယၤ, ပတၢ်အိၣ်ဖှိၣ်ပလဲၤခီဖျိ 13 နံၣ်န့ၣ် ပတၢ်အိၣ်ဖှိၣ်လီၤပှၤခံဖု unlucky number 13 ကစၢ်ဘျုးဖိလီၤ. ပလဲၤခီဖျိ 13 နံၣ်ကဒီးလံ. အဃိဒီး နွံလၢကဟဲ လါလၢကဟဲ ပကအိၣ်ဒီးတၢ်ဖံးသကိးမၤသကိး ပကသ့စံးဘျုးကစၢ်ယွၤ. ယဲ ယသးပှၢ်န့ၣ် ပတၢ်အိၣ်သးပှၢ်ပှၤဒူဝဲ, အဝဲမ့ၢ်တဲတထံၣ် ယသးတနီၤတက့ၢ်ဘၣ်. ပမ့ၢ်တဲလီၤသး လိာ်ကွဲသးတၢ်ဘျီဘျီဝဲတဲ, တဲဝဲတၢ်ဒုးအိၣ်ထီၣ်ယဲ သးကဲးဒၣ်ဟီမး, ခဲကဝဲဆါအီၣ်တြီအိၣ်ဂၤယၤ, မ့ၢ်ဆိကမိၣ်ယဲဒ်မ့ၢ်ယဲတၢ်ပလီၢ်ကီၢ်ပတြီယဲနီၤ, မၤလၢတၢ်ဒုးတၢ်ယၤဒုးမၤသး, အဝဲ မၤသးတၢ်ဘၣ်ဒိဘၣ်ထံးအိၣ်ထီၣ်အံၤ, လၢ corona COVID လီၤန့ၣ် အိၣ်ဆိးဝဲကိးန့ၣ် ပှၤဆါအီၣ်တြီလွံၢ်ဖျၢၣ်ယဲၢ်ဖျၢၣ်ညါ, ခီဖျိလၢပတအိၣ်ဒီးတၢ်ထံၣ်သမံသကိး ပတအိၣ်ဒီးတၢ်ကတဲာ်ကတီၤပသးကမၤန့ၢ်, ဘၣ်ဆၣ်ဒီးမုၢ်ကအိၣ်တနံၤ ပမ့ၢ်အိၣ်ဒီးတၢ်သးတဖျၢၣ်ဃီ တၢ်ထံၣ်တမံၤဃီဒီး ပကဒိးန့ၢ်ဘၣ်လီၤ တၢ်လၢအကြၢးဒီးပှၤ, သရိာ်တဖျၢၣ်အံၤ မ့ၢ်ဘၣ်ယတဲလိာ်ကွဲသးပှၢ်ကၤဘြံၤလၢ ဟဲဘၣ်ယၤတနွံတနွံဒီးကွၢ်ပှၤသရိာ်တဖျၢၣ်ဂ့ၤထီၣ်ရုၢ်ရုၢ်ဒီး နဂ့ၤသရိာ်ဝဲ သုဘါဘၣ်ယွၤပတီၢ်ဖးထီညါမးနီၤ, သုမ့ၢ်ဟးဘါဘၣ်ယွၤလၢ small church ဘၣ်န့ၣ်ဒုး ပှၤ အဝဲတၢ် facility တဂ့ၤဘၣ် နဘၣ်ယၤ, အဃိဒီးပဝဲစ့ၢ်ကီး အလီၢ်အိၣ်လၢ ပကဘၣ်စံးဘျုးကစၢ်ယွၤ, တၢ်စံးဘျုးကစၢ်ယွၤန့ၣ် တမ့ၢ်ထဲလၢပပှ့ၤသရၣ်န့ၣ်ဘၣ် ပမၤတၢ်စံးဘျုးဘၣ်, တနံၤဘၣ်တနံၤပဂံၢ်ထီၣ်တၢ်ဆိၣ်ဂ့ၤ လၢကစၢ်ယွၤဆှၢခီဖျိပှၤ, အဃိဒီး တနံၤညါအံၤစ့ၢ်ကီး ပကအိၣ်ဒီးတၢ်စံးဘျုးယွၤ လၢမူ ကအိၣ်ဝဲဒၣ်သၢမူ, ပမ့ၢ်အါထီၣ်တမူသ့ လွံၢ်မူသ့လီၤ. တဟါညါအံၤန့ၣ် အဲၣ်ဒိးစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤလၢပာ်မူဒံးယၤ, ဒီးတနံၤညါအံၤန့ၣ် ပကမၤလိသကိးဝဲဒၣ် ဘၣ်ဃးဒီးထီလါအမုၢ်နံၤ လၢပဝဲဒၣ်ပှၤခရံာ်ဖိသ့ၣ်တဖၣ်အဂီၢ်, ပအိၣ်ဒီးတၢ်သးခုလီၤ. ကိးလီၤဝဲတဲဒၣ် white palms, ဘၣ်မနုၤအဃိလဲၣ်, ထီလါမုၢ်နံၤ ပှၤဘၣ်ဒုးအိၣ်ထီၣ်အီၤ, ထီလါမုၢ်နံၤအတၢ်ခူသူၣ်တၢ်ဆံးစၢ်မ့ၢ်ဒၣ်ယိယိဖိလီၤ. မ့ၢ်ဝဲဒၣ် တၢ်ဃူတၢ်ဖိး ဒီးတၢ်မၤနၢၤအပနီၣ်လီၤ. The symbol of peace and victory. ဖုဂီၤဖိလီၤ တိၢ်နီၣ်နီၤ, လၢခံပှၤမ့ၢ်သံကွၢ် ထီလါမုၢ်နံၤန့ၣ် ပှၤမၤမနုၤလဲၣ်, အခီပညီဒ်လဲၣ်. အဝဲအံၤန့ၣ် မ့ၢ်ဒၣ်ပပာ်ဖျါထီၣ်ပကစၢ်ယ့ၣ်ၡူးခရံာ် ဒ်မ့ၢ်တၢ်ဃူတၢ်ဖိးအကစၢ်, ဒီးတၢ်မၤနၢၤပနီၣ်လီၤ. ပကစၢ်ယ့ၣ်ၡူးခရံာ် ပကမၤလိသကိး လံာ်စီဆှံလၢတၢ်ကစီၣ်အဂီၢ်, ဒီးပကမၤလိသကိးတၢ်လီၤဖးသၢဘီလီၤ. ဘၣ်ဆၣ်ဒီး ကိးနံၤဒဲး ဖဲ Easter next week န့ၣ် ပအိၣ်ဒီးတၢ်ဒိးဆူၣ်ဒိးဘျၢလီၤ. တနံၤညါတနၢ်ဟူဘၣ်တဲယၤဘၣ် ဒိးဘျၢထံအိၣ်ဂၤလဲၣ်. မ့ၢ်တအိၣ်ဘၣ် it's okay, redeeming the time, လံာ်စီဆှံတဲဘၣ်ပှၤ ပှ့ၤက့ၤဆၢကတီၢ်, တၢ်အိၣ်ဖှိၣ်သရၣ်ညီမ့ၢ်တဲဒၣ်တဲပျံၤတၢ်တက့ၢ်. မဟါက အဝဲ ကုၢ်ကုၢ်ပၢ်ယၤ စတၢ်က့ပၢ် ဒီးပှ့ၤဒိၣ်စိ ပှၤကိးလၢပူၤတလၢ်မ့ၢ်တနီၣ်ဘၣ်ယဲနီၤ, ပလဲၤပလုၢ်ဂၤ, ပလဲၤလၢ ပလဲၤပာ်လီၤက့ၤ ပဒီပုၢ်ဝဲၢ် granny အဒဲဟီၣ်ခိၣ်န့ၣ်, တၢ်လီၢ်တၢ်ထံၣ်ဒိၣ်တစဲးဖိနီၤ, snow တလီၤမၢ်ဒံးဘၣ်နီၤ, ပှၤယၤနာ်က့ ယလဲၤ ယသးကနီၣ်မၤပှဲၤ ယခိၣ်သၣ်ဃံဒီး ယဟဲက့ၤ, နအဲၣ်ထံယွၤကဒီးသီခံသီ ယဟဲက့ၤတုၤဝံၤတသီလီၤ, ပှၤယဖိဒိၣ်ကီးယၤတယၤဘျးဒီးတဂၤလီၤလံနီၤ, အဝဲမံမံဝဲမံ ဖးထီလီၤဆူဘၣ်, အဝဲကစၢ်ယွၤပာ်မူဘၣ်နၤ, အဃိဒီးတနံၤညါအံၤန့ၣ် ပကမၤလိသကိးကစၢ်ယွၤကလုၢ်ကထါ မးသဲ 21 အဆၢဖိ 1 တုၤလၢ 4 နီၤ, next slide. ဒီးတုၤအလဲၤဘူးထီၣ်လၢယရူၤၡလ့ၣ်, ဒီးတုၤဝဲလၢဘ့းတဖးက့, ဘ့းတဖးက့ဖဲကစၢၢ်သ့ၣ်ဆးအံၤဒီး, ယ့ၣ်ၡူးမၢလီၤအပျဲၢ်အဘီၣ်ခံဂၤ ဒီးစံးဘၣ်အီၤ, လဲၤဆူသဝီအိၣ်သကိးဒီးသု, ဒီးသုကထံၣ်န့ၢ်တကီၢ်ခါ ကသ့ၣ်ယီၤတဒုဘၣ်တၢ်စၢဃာ်အသး, ဒီးအဖိတဒုအိၣ်ဒီးအီၤလီၤ. ဃ့လီၤကွံာ်ဒီးမိၢ်အီၤဆူယအိၣ်တက့ၢ်. ဒီးပှၤတဂၤဂၤမ့ၢ်စံးဘၣ်သုတမံၤမံၤဒီး စံးသုဝဲ, ကစၢ်မၤအီၤလီၢ်အိၣ်လီၤ. ဒီးကဟ့ၣ်ယုၢ်အီၤတကီၢ်ခါလီၤ. တၢ်ခဲလၢာ်မၤအသးဒ်သိးဝံအကလုၢ်ကထါ ကလၢထီဝဲထီဝဲလီၤ. အဃိဒီး ဘၣ်ဃးဒီးလံာ်စီဆှံတဆၢအံၤန့ၣ် next slide န့ၣ် by this point လၢကစၢ်ယ့ၣ်ၡူးခရံာ်အတၢ်မၤတၢ်သးခုကစီၣ်အပူၤအံၤန့ၣ် ပကထံၣ်ဘၣ်လၢ most of the disciple had learned to do as they were told. ကစၢ်ခရံာ်အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ဖဲကစၢ်ခရံာ်မၢလီၤဝဲသ့ၣ်ဒီး မၤဝဲလီၤ. ဝဲပျၢ်လီၤဝဲဒၣ်အပျဲၢ်အဘီၣ်ခံဂၤ နဆိကမိၣ်ကွၢ်နီၤ, ပဖးလံာ်စီဆှံတဘျီ ပဖးဝံၤဒီးဝံၤ ပဆိကမိၣ်ယဲမး မ့မ့ၢ်ယၤမးနီၤ, ကစၢ်ခရံာ်မ့ၢ်မၢလီၤယၤဒ်ဒုး ယကအိၣ်ဒီးတၢ်သံကွၢ်မး, ကစၢ်ဧၢ, နမၢလီၤကြီတၢ်ယဲန့ၣ်တဂ့ၤ, ကသ့ၣ်ယီၤတဒု ပှၤ train ဘၣ်အီၤနီတဘျီနီတဘျီကဘူၣ်ဧါ, ဒီးနမၢလီၤတၢ်ပတသ့ၣ်ညါကစူၤကစၢ်, ပကအိၣ်ဒီး အဝဲတၢ်ပာ်ဒ့ၣ်ပာ်မၢ်တၢ်ကတိၤအါတဘျုးမး, ဘၣ်ဆၣ်ဖဲအံၤန့ၣ် အပျဲၢ်ခံဂၤန့ၣ် ဒ်ကစၢ်မၤလိာ်အသိး လဲၤဝဲလီၤ. Went and did as Jesus has instructed them. လဲၤဝဲလီၤ ဒ်ကစၢ်ယ့ၣ်ၡူးခရံာ်မၤလိာ်အသိး, အဃိဒီးအဝဲသ့ၣ်ဟဲက့ၤစိာ်ဝဲဒၣ် ကသ့ၣ်ယီၤဖိ, ဒီး ကစၢ်ခရံာ်ဒိးထီၣ်ဝဲလီၤ. ဖဲအံၤန့ၣ် ပမ့ၢ်ဖးက့ၤလၢလံာ်စီဆှံတၢ်ဘၣ်ထွဲတဲကဒီးပှၤ, မးသဲ 21 အဆၢဖိ 6 တုၤလၢ 7, စံးဝဲဒၣ်, စံးဘၣ်စံယိၣ်ဖိမုၣ်ဖိခွါ, နစီၤပၤဟဲဆူနအိၣ်, အသူၣ်စူၤသးစူၤဒီးတိာ်ကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ်, ကသ့ၣ်ယီၤအဖိလီၤ. ကိၤလၤဝါဟးဒုးကွဲးဝဲဒၣ်လၢ အဝဲ calf, ကသ့ၣ်ယီၤဖိ ကသ့ၣ်လၤဖိလၢပှၤတဒိး train ဘၣ်နီတဘျီဘၣ်. အဝဲန့ၣ်မ့ၢ်ကသ့ၣ်ယီၤဖိအသးစၢ်စၢ်ဖိလီၤ. အဃိဒီးတနံၤညါန့ၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ, ပကဲထီၣ်တၢ်အခ့အပှၤအပျဲၢ်အဘီၣ်လၢတၢ်အိၣ်ဖှိၣ်အပူၤ, မ့ၢ်ပဒိးသူပသးလၢပတၢ်အိၣ်ဖှိၣ်အဂီၢ်ကစီဒီဧါ, မ့ၢ်ပဒိကနၣ်ကစၢ်ယွၤအတၢ်မၤလိာ်ပှၤကစီဒီဧါ. ပကမၤလိတၢ်နီၤဖးသၢဘီလီၤ, တၢ်နီၤဖးတၢတဘီ, မ့ၢ်ကစၢ်ခရံာ်မ့ၢ်စီၤပၤလၢအတီအလိၤလီၤ. The rightful king. မ့ၢ်စီၤပၤလၢအတီအလိၤလီၤ. စကၤရယၤ 9 ဆၢဖိ 9, စံယိၣ်ဖိမုၣ်ဧၢ, သူၣ်ဖှံသးညီဒိၣ်ဒိၣ်ကလဲာ်တက့ၢ်. ယရူၤၡလ့ၣ်ဖိမုၣ်ဧၢ, ကိးပသူထီတက့ၢ်. ကွၢ်ကွၢ်, နစီၤပၤဟဲဆူနအိၣ်လီၤ. တီဝဲလိၤဝဲလီၤ. ဒီးအုၣ်က့ၤခီၣ်က့ၤတၢ်လီၤ. အသူၣ်စူၤသးစူၤ ဒီးတိာ်ကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ် ကသ့ၣ်ယီၤအမိၢ်အဖိလီၤ. အဝဲအံၤန့ၣ်န့ၣ် တမ့ၢ်ထဲလၢလံာ်တၢ်သးခုကစီၣ်လွံၢ်ဘ့ၣ်တဲဘၣ်ပှၤဘၣ်. လံာ်စီဆှံအလီၢ်လံၤတြူၢ်ဝံစကၤရယၤ ကတိၤဆိပာ်စၢၤတၢ်, ဒီးဝံအကလုၢ်ကထါန့ၣ် လၢထီၣ်ပှဲၤထီၣ်ဝဲလီၤ. ကိၤလၤဝါကိးစ့ၢ်ကီးလၢ donkey တခါန့ၣ် ကိးစ့ၢ်ကီးဒၣ်လၢ a purebred colt, ဒ်ယတဲတ့ၢ်အသိးလီၤ. မ့ၢ်ကသ့ၣ်ယီၤအသးစၢ်ဖိလီၤ. ယဲယဒိးတဘူၣ်ဘၣ်, ပှၤမ့ၢ်တဒိး train ဘၣ်သးနီတဘျီဘၣ်န့ၣ်လီၤ. အဃိဒီး ဖဲအံၤန့ၣ် ပသ့ၣ်ညါလၢကစၢ်ယ့ၣ်ၡူးခရံာ် မ့ၢ်စီၤပၤလၢအတီအလိၤ, မ့ၢ်စီၤပၤလၢအတီအလိၤအဃိသတးဒီး ကစၢ်ယ့ၣ်ၡူးခရံာ်အထူသနူ, အါတက့ၢ်ယတဲ, ပဝဲဒၣ်န့ၣ် ပကတၢၢ်ဆၢအိၣ်မူဒ်ပကစၢ်ယ့ၣ်ၡူးခရံာ်အထူသနူလီၤ. ပမ့ၢ်ဖးလၢ next slide နီၤ, လံာ်လူၤကၣ်အဆၢဒိၣ် 3 ဆၢဖိ 13 န့ၣ်, ဖဲန့ၣ် ပှၤဃ့သွဲတဖၣ်န့ၣ် ဟဲဒ်သိးအကဒိးဘျၢအသးဒီး ကစၢ်ယ့ၣ်ၡူးခရံာ်တဲဘၣ်အီၤ, ဒီးပှၤဃ့သွဲတဖၣ်န့ၣ် ဒ်သိးကဒိးဘျၢအသးဒီး ဟဲဆူအအိၣ်ဒီးစံးဘၣ်အီၤ, သရၣ်ဧၢ, ပကမၤဒ်လဲၣ်. ဒီးအဝဲဒၣ်စံးဘၣ်အီၤ, သုတဟံးန့ၢ်တၢ်အါန့ၢ်တၢ်မၤလိာ်သုန့ၣ်တဂ့ၤ. ဟံးတဂ့ၤဒုး ကစၢ်ခရံာ်တတဲဘၣ်. ယဲယကွၢ်ယဖးလံာ်စီဆှံတဆၢဖိအံၤဒီး ဘၣ်ယသူၣ်ဘၣ်ယသး, ခီမ့ၢ်န့ၣ် ဒ်တၢ်လၢကြၢးဒီးပဒိၣ်ပပှၢ်, ဒ်တၢ်လၢကြၢးဒီးပှၤဃ့သွဲဖိ, သုဟံးအီၤအလီၢ်အိၣ်လီၤ, ဒ်တၢ်သိၣ်တၢ်သီအသိး, ဖဲကစၢ်ခရံာ်တဲဝဲ သုတဟံးန့ၢ်တၢ်အါန့ၢ်တၢ်မၤလိာ်သုန့ၣ်တဂ့ၤ. ဒီးမၤလိာ်ဒီးပှၤသုးဖိသ့ၣ်တဖၣ်, ဒီးပှၤသုးဖိသ့ၣ်တဖၣ်သံကွၢ်ဒီးစံးဝဲဒၣ်, ပဝဲဒၣ်အံၤ ပကမၤဒ်လဲၣ်. ဒီးအဝဲဒၣ်စံးဘၣ်အီၤ, သုတမၤဆူၣ်မၤစိးပှၤနီတဂၤတဂ့ၤ. ဒီးသုတအီကဘျံးကဘျၣ်တဂ့ၤ. ဒီးဖဲသုန့ၢ်ဘၣ်သုဘူးသုလဲန့ၣ်, သုဘူးသုလဲန့ၣ် သူၣ်မံသးမံတက့ၢ်. ဒီပုၢ်ဝဲၢ်, ဖဲဝဲလၢကီၢ်အမဲရကၤ တဒ်သိးလၢကီၢ်မုၢ်ထီၣ်ဘၣ်, ပမ့ၢ်အိၣ်လၢကီၢ်ပယီၤန့ၣ် ပမ့ၢ်ထံၣ်ဘၣ်ပှၤဝံထီၣ်ဒီးကျိ ပပျံၤအီၤ, ပှၤ ပှၤအိၣ်ဒီးတၢ်စိတၢ်ကမီၤ, အဃိဒီး ဖဲအံၤန့ၣ် ကစၢ်ခရံာ်တဲဝဲဒၣ် တဲဘၣ်ပှၤသုးဖိသ့ၣ်တဖၣ်အံၤန့ၣ်, သုတမၤဆူၣ်မၤစိးပှၤနီတဂၤတဂ့ၤ. ခီပညီန့ၣ် ပတၢ်အိၣ်မူန့ၣ် ပတဘၣ်ကတိၤပျံၤတၢ်ပှၤကညီဘၣ်, ပတဘၣ်မၤပျံၤပှၤကညီဒီးပတၢ်စုကဝဲၤဘၣ်. ပှၤသုးဖိ ပမ့ၢ်အိၣ်လၢဒဲကဝီၤပူၤ အီစီၤသ့ၣ်တဖၣ်န့ၣ် bribe န့ၣ် ပှၤဘၣ်ထိးလၢ under table မးမးလီၤ. တဲ ဘၣ်ဒိဆါပှၤကညီလီၤ, ယတဲတၢ်ဒိမးနီၤ. ဖဲအံၤဒီးကစၢ်ခရံာ် သိၣ်လိပတၢ်အိၣ်မူ, သုမ့ၢ်ကွၢ်ဝဲထံကီၢ်ဝဲန့ၣ် သုဟး ယဆိကမိၣ်သုတထံၣ်ဘၣ်ပှၤသုးဖိနီတဘျီ, သုကထံၣ်ဘၣ်ပူၤဂၤပူၤဂၤဖိ လၢတအိၣ်ဒီးတၢ်စုကဝဲၤသ့ၣ်တဖၣ်ဘၣ်. ထံကီၢ်ဝဲန့ၣ် ပှၤကူၣ်ဘၣ်ကူၣ်သ့ထံကီၢ်, အါတက့ၢ်န့ၣ် ပှၤအိၣ်မူဒ်လံာ်စီဆှံ ပှၤ သုမ့ၢ်လဲၤဘၣ်လၢသုးအတၢ်လီၢ်, သုကထံၣ်ဘၣ်ပှၤသုးဖိအိၣ်တၢ်ကထိဖးကထိ, ပှၤအိၣ်ဒီးတၢ်သိၣ်တၢ်သီတၢ်ဘျၢ လၢကဟးမၤပျံၤမၤဖုးကမျၢၢ်မတၤတအိၣ်ဘၣ်. အဃိဒီးကစၢ်ယ့ၣ်ၡူးခရံာ်သိၣ်လိပှၤ လၢပကဘၣ်အိၣ်မူ, အဝဲမ့ၢ်စီၤပၤလၢအတီအလိၤတဂၤအဃိဒီး အဝဲသိၣ်လိအပျဲၢ်အဘီၣ်လၢတၢ်တီတၢ်လိၤန့ၣ်လီၤ. ဖဲထီလါမုၢ်နံၤန့ၣ် လံာ်စီဆှံတဲဘၣ်ပှၤ ဖဲကစၢ်ယ့ၣ်ၡူးခရံာ် ဟဲလီၤဝဲဒၣ်လၢဝ့ၢ်ယရူၤၡလ့ၣ်အဆၢကတီၢ်န့ၣ်, ဖဲမးသဲ 21 ဆၢဖိ 9 န့ၣ်, ဒီးပှၤဂီၢ်မုၢ်လၢအလဲၤလၢညါ, ဒီးပှၤလၢအလဲၤလၢခံတဖၣ်န့ၣ် ကိးပသူထီၣ်ဒီးစံးဝဲဒၣ်, စီၤဒၤဝံးအဖိခွါဧၢ, ကွံက့ၤခီက့ၤခဲကနံၣ်အံၤတက့ၢ်. ပှၤလၢအဟဲလၢယွၤအမံၤတဂၤအံၤ, မ်ဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤလၢတၢ်ထီကတၢၢ်တက့ၢ်. Hosanna to the Son of David. ပှၤဂီၢ်မုၢ်ကိးပသူထီၣ်, ဒီးသ့ၣ်ညါဝဲဒၣ်လၢအမ့ၢ်ကစၢ်လၢ ပၢတၢ်တီတီလိၤလိၤအဃိန့ၣ်လီၤ. ပသ့ၣ်ညါလၢပကစၢ်ယ့ၣ်ၡူးခရံာ် မ့ၢ်စီၤပၤလၢအတီအလိၤတဂၤန့ၣ်လီၤ. ခံဘီတဘီ, မ့ၢ်စီၤပၤလၢအမၤနၢၤတၢ်အၢတၢ်သီ, the victorious king. ဖဲအံၤန့ၣ် ပတၢ်နီၤဖးခံဘီတဘီတဲဘၣ်ပှၤလၢ ပကစၢ်ယ့ၣ်ၡူးခရံာ် လီၣ်ဖျါထီၣ်အသးလၢအတၢ်ဒိးဝဲဒၣ်ကသ့ၣ်ညါဖိလဲၤဆူဝ့ၢ်ယရူၤၡလ့ၣ် ဒ်စီၤပၤလၢအမၤနၢၤတၢ်တဂၤအသိးန့ၣ်လီၤ. 1 ပ့းတရူး ဆၢဒိၣ် 2, 22 န့ၣ်, အဝဲဒၣ်တမၤဘၣ်တၢ်ဒဲးဘးဘၣ်, ဒီးတၢ်တထံၣ်န့ၢ်ဘၣ်တၢ်လီတၢ်ဝ့ၤလၢအထးခိၣ်ဘၣ်. 23, အဝဲ ဘၣ်တၢ်ဒုၣ်ဒွဲၣ်ဒီး တဒုၣ်ဒွဲၣ်ဆၢဘၣ်ဝဲဘၣ်, ဒိးတၢ်ဒီးတကတိၤပျံၤတၢ်ဘၣ်, မ့ၢ်အအးလီၤအသးလၢပှၤစံၣ်ညီၣ်တၢ်တီတဂၤအစုပူၤလီၤ. လၢကီၤလၤဝါန့ၣ် တဲဝဲဒၣ် The king is perfectly righteous. ဒီးပကစၢ်ယ့ၣ်ၡူးခရံာ်န့ၣ် အဝဲတိၢ်န့ၢ်ဝဲဒၣ် အပၢ်ကစၢ်ယွၤအတၢ်မၤလိာ်ကိးထံၣ်ဒဲးလီၤ. ဖဲအံၤပမ့ၢ်ဖးလံာ်စီဆှံဖိတဆၢအံၤန့ၣ် ဒုးဆူၣ်ထီၣ်က့ၤပနီၢ်သးအတၢ်ဂံၢ်တၢ်ဘါ, ဒီးပအိၣ်ဒီးပစီၤပၤလၢအမၤနၢၤတၢ်အၢတၢ်သီ, အဃိဒီးဒီပုၢ်ဝဲၢ်, ပှၤဃုတုၣ်အတၢ်ကမၣ်, ပှၤဟီၣ်ခိၣ်ဖိ ပှၤဖၤရံၤၡဲ ပှၤစဒူးကဲ ပှၤလုၢ်တၢ်အဒိၣ်သ့ၣ်တဖၣ်ဃုထံၣ်အတၢ်ကမၣ်ဘၣ်ဆၣ်ဒီး တၢ်တထံၣ်န့ၢ်ဘၣ်တၢ်လီတၢ်ဝ့ၤလၢအထးခိၣ်ဘၣ်. ဘၣ်တၢ်ဒုၣ်ဒွဲၣ်, ပှၤဒုၣ်ဒွဲၣ်ကတိၤ ပှၤတဲအီၤလၢတၢ်နါခိၣ် ဘၤလးစပူၤခိၣ်, အဃိဒီးနီၤဟးထီၣ်တၢ်နါန့ၣ် ပှၤတဲအီၤမျိုးမျိုး, လၢအအီၣ်တၢ်ဒီးပှၤမုၣ်ကမဲဖိဃဲ, ပှၤဒုၣ်ဒွဲၣ်အီၤ, ဘၣ်ဆၣ်ဒီး တဒုၣ်ဒွဲၣ်ဆၢတၢ်ဘၣ်. ယွၤအဖိခွါ, He is the Son of Man and the Son of God. ပှၤအိၣ်ဒီးတၢ်စိတၢ်ကမီၤခဲလၢာ်လၢအစုပူၤ, ဘၣ်ဆၣ်ဒီးအဝဲတကတိၤပျံၤတၢ်ဘၣ်. လံာ်စီဆှံတဲဘၣ်ပှၤမ့ၢ်အအးလီၤအသးလၢပှၤစံၣ်ညီၣ်တီတၢ်တဂၤအစုပူၤလီၤ. အဝဲဒိးအးအသးလၢအပၢ်ကစၢ်ယွၤအစုပူၤ အိၣ်မူဝဲဒၣ်တီတီလိၤလိၤန့ၣ်လီၤ. Next slide. အဃိဒီး ဒ်ပကစၢ်မ့ၢ်ကစၢ်လၢ အိၣ်မူမၤနၢၤတၢ်အသိးန့ၣ် အဝဲမၤလိပှၤ, အဝဲမၤလိပှၤတဲဘၣ်ပှၤဖဲမးသဲ 7:15 န့ၣ်, ပလီၢ်သုသးလၢဝံအဘျၣ်လၢအဟဲဆူသုအိၣ်, သိးဒီးထိကူသိး, ဒီးလၢအပူၤန့ၣ် မ့ၢ်ထွံၣ်မံၤလၢအဒူတဖၣ်န့ၣ်တက့ၢ်. ပှၤ တၢ်ဆၢကတီၢ်ခဲအံၤ နဘၣ်ပှဲၤထံတၢ်မး, တၢ်လၢအကပီၤတံၤကျုၤခဲလၢာ်န့ၣ် တမ့ၢ်ထူဘၣ် ပဘၣ်သ့ၣ်ညါ. လၢပဘါယွၤလၢ Daniel လၢခါန့ၣ် ယတဲဘၣ်သုတဘျီမး, အဝဲယဟ့ၣ်လီၤဝဲဒၣ် ပှၤတဘျုးဂၤ, မ့ၢ်သုတၢ်အိၣ်ဒံးဧါ, ယဟ့ၣ်လီၤသုစ့ညၣ်တဂၤတဘ့ၣ်တဂၤတဘ့ၣ်နီၤ. အဝဲန့ၣ် ပှၤကူၣ်ထီၣ်န့ၢ်အီၤလၢဟီၣ်ခိၣ်ဖီလာ်လီၤ. ပှၤဆါအီၤပှ့ၤဖးဒိၣ်ညါလၢ ထံဆၢကီၢ်ဆၢန့ၣ်, ပဆိကမိၣ် အဝဲန့ၣ် ယ ယဒိၣ်သရၣ်ဒိၣ်တဲဝဲဒၣ်လၢ ပှၤကိးယၤ, ယပလဲၤဆါက့ညၣ်ခံဂၤ, က့ညၣ်ဝဲမ့ၢ်ပိာ်ဒုး ပပှ့ၤဟံၣ်ဂၤဖျၢၣ်ဂၤဖျၢၣ်, ကနၣ်ဘၣ်နၢ်ယဲဒီး တဲဝဲဒၣ်ပှၤခူၣ်ဝဲလီၤခိၣ်ဖးလၢပလဲၤ, ပှၤကိး permit လီၤပလဲၤလၢ site န့ၣ်, အဝဲဒၣ် အဝဲကိးလီၤဝဲန့ၣ် အတၢ်ဖိတၢ်လံၤအိၣ်ဒီးအဝဲသ့ၣ် scan န့ၣ်, အဝဲသ့ၣ်စဲးအိၣ်လီၤ အဝဲသ့ၣ် scan ဝဲ ပြၢ တၢ်န့ၣ် ထူအိၣ်ပှဲၤပၢၢ်စဲး, က့အိၣ်ပှဲၤပၢၢ်စဲး, ထူအိၣ်ပှဲၤ bronze တိၢ်ဘီအိၣ်ပှဲၤပၢၢ်စဲး, ဟဲဖးလၢၤ, နမ့ၢ်ကွၢ်လၢကုခိၣ်ဒုးအက့ညၣ်ဆံးဆံးဒီး အဝဲပကဆိကမိၣ်န့ၣ်, ဒ်န့ၣ်အသိးလီၤ ကစၢ်ယ့ၣ်ၡူးခရံာ်မၤလိာ်ပှၤဖဲပလီၢ်သုသး, တချုးလၢယဟဲဘၣ်န့ၣ် တၢ်ဒုးသူဒုးသ့ၣ် ကအိၣ်ထီၣ်မူကိၢ် ဟီၣ်ခိၣ်ကိးပူၤလၢတပူၤလၢတပူၤ, မုၢ်ဟိကီၢ် 2025 လါ March, ဟီၣ်ခိၣ်လၢကီၢ်ကၠီၣ်တဲၣ်ဒီးကီၢ်ပယီၤန့ၣ် 7.7, ဖးဆူၣ်ထီၣ်ညါ, တၢ်သံတၢ်ပှၢ်တၢ်ဟးဂီၤပှၤဒီဒူၣ်, တၢ်ဒုးသူဒုးသ့ၣ်ကအိၣ်ထီၣ်လၢတပူၤလၢတပူၤ, ဘီမုၢ်တဘ့ၣ်ဒီးတဘ့ၣ်ကအိၣ်ဒီးတၢ်ဒုးလီၤယၤလိာ်အသး, ဘၣ်ဆၣ်ဒီးတၢ်သ့ၣ်တဖၣ်အံၤတမ့ၢ်တၢ်ကတၢၢ်ဘၣ်. မ့ၢ်ဒၣ်တၢ်အခီၣ်ထံးလီၤ. ပဘၣ်ပလီၢ်ပသးလီၤ. ပကစၢ်ယ့ၣ်ၡူးခရံာ်မ့ၢ်ပကစၢ်လၢအမၤနၢၤတၢ်လီၤ. ပမ့ၢ်တအိၣ်ဂၢၢ်ဆိးကျၢၤလၢအကိာ်ပူၤဘၣ်ဒီးလၢအပူၤဘၣ်ဒီး, ပတၢ်အိၣ်မူန့ၣ် ကတုၤဆူတၢ်ဟးဂူာ်ဟးဂီၤလီၤ. လံာ်ထါစံးထီၣ်ပတြၢၤ 46 ဆၢဖိ 10 န့ၣ်, အိၣ်ခိးကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. လၢကိၤလၤဝါကျိာ်န့ၣ်တဲဒၣ် Be still and know that I am God. ပနၢ်ဟူဘၣ်လံ, တၢ်ဒုးတၢ်ယၤတၢ်သၣ်ဝံၤလီၤဒိ, ခဲကပတဲတသ့ဘၣ်. ယကွၢ်တၢ်ကစီၣ်, ယကွၢ်လၢဘၣ်ဃးလၢအဝဲ တၢ်ထူးတၢ်တီၤ လၢအမဲရကၤ ကဘၣ်တၢ်ဟဲနုာ်ကျိၣ်စ့သ့ၣ်တဖၣ်အကျါန့ၣ်, လၢ California state တကပၤန့ၣ် ခဲအံၤန့ၣ်အိၣ်လၢ red zone မး, ဘၣ်ဆၣ်ဒီးလၢပှၤကျါန့ၣ် ပ Illinois စ့ၢ်ကီးအိၣ်လၢ red zone, တၢ်ပှ့ၤထီၣ်မး, ခဲအံၤသုမ့ၢ်ကွၢ် gas price မ့ၢ်ဧါ, gas price ဒုး ဆိဒံးဘၣ်, တမ့ၢ်လၢလ့လိၤ အ့စ့လီၤ, ဘၣ်ဆၣ်ဒီး ပတထံၣ်တုၤကွၢ်ဖျါဘၣ်. သ့ၣ်နီၣ်ထီၣ်က့ၤ ထါစံးထီၣ်ပတြၢၤ 46 ဆၢဖိ 10, Be still and know that I am God. ပဘၣ်အိၣ်ဂၢၢ်ဆိးကျၢၤ ပဘၣ်သ့ၣ်ညါလၢ ကစၢ်ယွၤအိၣ်ထီၣ်ထီလၢတၢ်ခဲလၢာ်အဖီခိၣ်လီၤ. ယဖးဘၣ်စ့ၢ်ကီးတၢ်ကွဲးဖိလၢ အိၣ်လၢတနံၤဂီၢ်တနံၤဂီၢ်တဲဝဲဒၣ် ပှၤအိၣ်တဂၤန့ၣ် အမံၤလၢ Kate, အဝဲလဲၤပတံထီၣ်တၢ်မၤလၢ bookstore, အဝဲမၤန့ၢ်တၢ်မၤစှၤသီဝံၤအလီၢ်ခံဒီး အ manager တဂၤအံၤန့ၣ် ဟးကသူၣ်ကသီဝဲလီၤ. His manager is on vacation. ဒ်အဝဲမ့ၢ်ပှၤနုာ်လီၤတၢ်မၤသီတဂၤအသိးဒီး အဝဲဘၣ်ရဲၣ်သဲကတီၤဝဲဒၣ် လံာ်လဲၢ်တၢ်ဟဲနုာ်ဟးထီၣ်စရီပတီၢ်သ့ၣ်တဖၣ်ခဲလၢာ်, ဒီးဖဲန့ၣ်အဝဲပှဲၤမးဒီးတၢ်သူၣ်ကိၢ်သးဂီၤလီၤ. ဒီး နနုာ်လီၤ နကဲဘၣ်မၤတၢ်ဖိသီန့ၣ်, နတၢ်ကိၢ်တၢ်ဂီၤအိၣ်, ဒီးဖဲန့ၣ် အဝဲကိးဝဲဒၣ် supervisor, ပကတဲမးလၢပှၤမၤတၢ်အခိၣ်န့ၣ်, he video call his boss, အဝဲကိးဝဲဒၣ် boss ဒီးတဲဘၣ်လၢတၢ်အိၣ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ လၢတၢ်ကဘၣ် ရဲၣ်ကျဲၤတၢ်သ့ၣ်တဖၣ်အံၤ မ့ၢ်လၢတၢ်ကဲပှၤသီအဃိလီၤ. ဖဲန့ၣ်န့ၣ် အ boss တဲဘၣ်အီၤ မၤဒ်သိး ယကွဲးန့ၢ်နၤတၢ်ပရၢလၢ email ပူၤ, follow my instruction, ဒီးဖဲန့ၣ်န့ၣ် တၢ်လၢအိၣ်တ့ၢ်သ့ၣ်တဖၣ်န့ၣ် အးလီၤလၢယစုပူၤ, လၢကိၤလၤဝါန့ၣ်တဲဝဲဒၣ် Don't worry, kid, the burden is not on you, it's on me. နမ့ၢ်မၤဒ်လံာ်ပရၢလၢယဆှၢန့ၢ်နၤအသိးန့ၣ် နမူနဒါဝံၤလီၤ. တၢ်လၢအိၣ်တ့ၢ်သ့ၣ်တဖၣ်န့ၣ် ပာ်ထီၣ်နဲလၢယလိၤတက့ၢ်. ပကထံၣ်ဘၣ်ပကစၢ်ယ့ၣ်ၡူးခရံာ် ကစၢ်ယွၤအကလုၢ်ကထါတဲတၢ်ဒီး ပှၤအံၣ်စရ့လးဖိသ့ၣ်တဖၣ်, ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလီၤ. ခဲအံၤန့ၣ် တၢ်ဒုးတၢ်ယၤက့ၤအိၣ်ကဒီး, အဃိဒီး ကစၢ်ယွၤတဲဘၣ်ဝဲသ့ၣ်လၢ be still ဒီးသ့ၣ်ညါလၢယမ့ၢ်ယွၤ, အိၣ်ထီၣ်ထီလၢဟီၣ်ခိၣ်ဒီတဘ့ၣ်ညါအဖီခိၣ်န့ၣ်လီၤ. ဒ်န့ၣ်အသိးလီၤ. We are called to do the same. ပဝဲဒၣ် ပထံၣ်ဘၣ်လံ စံယိၣ်ဖိမုၣ်သ့ၣ်ဧၢ, သူၣ်ဖှံသးညီတက့ၢ်. ပကစၢ်ဟဲဆူပအိၣ်လီၤ. ပတၢ်အိၣ်ဖှိၣ် ပအိၣ်သူၣ်လီၤပသး ပဂုာ်ကျဲးစၢးလီၤ. ပကီပတၢ်ကွၢ်ဆၢၣ်မဲာ်အိၣ်, ပအိၣ်ဒီးပတၢ်ဆိကမိၣ်ကိးဂၤဒဲးလီၤ. ပအိၣ်ဒီးပတၢ်တိာ်ပတၢ်မုၢ်လၢ်, ဘၣ်ဆၣ်ဒီးကစၢ်ယွၤကလုၢ်ကထါဒုးဆူၣ်ထီၣ်က့ၤပသး, ထီလါမုၢ်နံၤတဘျီခါလၢပဒိးစူးဒိးဘျၢအသး ပအိၣ်ဒီးတၢ်အၢၣ်လီၤလီၤ. ယအၢၣ်လီၤအီလီၤယသး, လၢယကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒ်အမ့ၢ်တၢ်အုၣ်က့ၤခီၣ်က့ၤစၢ်, သရၣ်ဒိၣ်သံကွၢ် တုၤလၢနသံတစုဧါ, မ့ၢ် သ့ၣ်နီၣ်ထီၣ်က့ၤလီၤ, မ့ၢ်ပနသီဒိၣ်မး, မ့မ့ၢ်ပှၤလၢ ဘျၢထံ, ဒိးစူးဒိးဘျၢသးလၢဟံးမါဟီဒုတမျိုး, တနီၤနီၤပှၤတၢ်လၢ ပှၤဘျၢထံတအိၣ်အမျိုးမျိုး, ဘျၢအိၣ်မါအိၣ်, ပှၤလၢဘျၢအိၣ်မါ, ယမ့ၢ်တဲတဲစၢ်န့ၣ်လီၤ, ဘျၢအိၣ်မါဘၣ်န့ၣ် န့ၢ်မါဘျီလီၤမးလီၤ. တၢ်တိစၢၤမၤစၢၤလၢတၢ်အိၣ်ဖှိၣ်ပူၤ တၢ်မၤသကိးတၢ်ဒီးသုးဘူးသရၣ်အိၣ်ဘၣ်, တၢ်မၤဘူၣ်မၤတီၤတလၢဘၣ်. အဃိဒီးပဝဲဒၣ်လၢ ပအၢၣ်လီၤအီလီၤသးလၢပကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢပသးဒီဖျၢၣ်ညါ, ပသ့ၣ်ညါလၢကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်လၢအအိၣ်မူပှဲၤဒီးတၢ်မၤနၢၤ, ပကစၢ်ယ့ၣ်ၡူးခရံာ်တၢ်မၤနၢၤတအိၣ်ဖျါဖဲထီလါမုၢ်နံၤဘၣ်. ဖဲအဝဲလဲၤလီၤလၢ ဘူၣ်ယရူၤၡလ့ၣ်ခါန့ၣ် ဘၣ်တၢ်ဒါလီၤန့ၢ်အီၤလၢ စိပလူး, လံာ်စီဆှံတဲဝဲလၢစိပလူးအလၣ်, ပအိၣ်လၢ သူမွဲနံၤန့ၣ် စိပလူးတအိၣ်ဘၣ်. ယလဲၤလၢ Ghana န့ၣ် စိပလူးအထူၣ်လဲၤလဲၤ, အဝဲသ့ၣ် product ဝဲဒၣ် သ့ၣ်စိပလူးအထံဘၣ်န့ၣ်ဧါ, ဒီးနကွၢ်လီၤအဲၣ်ဂ့ၤမး. အဃိဒီး တၢ်ဒါလီၤသ့ၣ်စိပလူးအလၣ်အဒ့န့ၣ် တၢ်ပာ်ဖျါထီၣ်ဝဲဒၣ် ကစၢ်လၢအိၣ်ဒီးအစိကမီၤ, အိၣ်ဒီးအလၤကပီၤ, မ့မ့ၢ်လၢဆၢကတီၢ်ခဲအံၤန့ၣ် ကီၢ်ခိၣ်မ့ၢ်ဂ့ၤ ပဒိၣ်မ့ၢ်ဂ့ၤ မ့ၢ်လဲၤတၢ်လီၢ်တခါခါန့ၣ် ဘၣ်တၢ်ဒါလီၤန့ၢ်ဝဲသ့ၣ်လၢ red carpet, ပာ်ဖျါထီၣ်မ့ၢ်ဝဲဒၣ်ပှၤတူၢ်ဒိၣ်ကီၢ်ဒိၣ်, ပှၤဒိၣ်ကျိၣ်ဒိၣ်စ့ ပှၤအိၣ်ဒီးပှၤစိပှၤကမီၤသ့ၣ်တဖၣ်န့ၣ်လီၤ. ပကစၢ်ယ့ၣ်ၡူးခရံာ် ဖဲအဝဲလဲၤနုာ်လီၤလၢဝ့ၢ်ယရူၤၡလ့ၣ်ဒီး ဘၣ်တၢ်ဒါလီၤန့ၢ်လီၤလၢသ့ၣ်လၣ်ဝၣ်လၣ်, ဒီးသ့ၣ်စိပလူးအလၣ်ဆၢကတီၢ် တအိၣ်ဒီးတၢ်မၤနၢၤဒံးဘၣ်. ဘၣ်ဆၣ်ဒီး စှၤသီအလီၢ်ခံ အဝဲအိၣ်ဒီးတၢ်မၤနၢၤ လၢမ့ၢ်ဝဲဒၣ် ခရံာ်ကစၢ်ဒၣ်သမူထီၣ်က့ၤအမုၢ်နံၤန့ၣ်လီၤ. သၢဘီတဘီ, မ့ၢ်စီၤပၤလၢအသူၣ်စူၤသးစူၤ, the gentle king, အသူၣ်စူၤအသးနွဲ, အသူၣ်ဂ့ၤအသးဝါ. အဃိဒီး ပကွၢ်ကဒါက့ၤ လံာ်စီဆှံပကွၢ်လၢ ancient time, လံာ်စီဆှံလၢအလီၢ်လံၤတကထူၣ်ဒ်ယတဲတ့ၢ်အသိးလီၤ. ပှၤတဂၤလၢပှၤမ့ၢ်ဒါလီၤန့ၢ်အီၤတၢ် red carpet မ့ၢ်ဂ့ၤ, သ့ၣ်စိပလူးဒ့မ့ၢ်ဂ့ၤန့ၣ် မ့ၢ်ဝဲဒၣ်ခိၣ်နၢ်သ့ၣ်တဖၣ်, ပှၤဒိၣ်ကျိၣ်ဒိၣ်စ့, ဒီးမ့မ့ၢ်လၢသုးမုၢ်သံၣ်ဘိန့ၣ် မ့ၢ်သုးမုၢ်သံၣ်ဘိလၢအအိၣ်ဒီးတၢ်စုကဝဲၤလၢအဒိၣ်အမုၢ်, mighty army, အိၣ်ဒီးသုးမုၢ်သံၣ်ဘိ ဂီၢ်မုၢ်ဂီၢ်ပၤန့ၣ်လီၤ. ပကစၢ်ယ့ၣ်ၡူးခရံာ် ပသ့ၣ်ညါလၢအဝဲမ့ၢ်စီၤပၤလၢ အအိၣ်ဒီးတၢ်သူၣ်စူၤသးစူၤလီၤ. နကွၢ်လၢ next slide ပကထံၣ်ဘၣ် မးသဲ 5:11, တၢ်လၢ တၢ်သူၣ်စူၤသးနွဲအံၤန့ၣ် တမ့ၢ် gentleness is not weakness. ခီပညီန့ၣ် ပှၤသူၣ်ဂ့ၤသးဝါ ပှၤသူၣ်စူၤသးနွဲန့ၣ် တမ့ၢ်ပှၤတဂၤလၢအမၤတၢ်တသ့ အဖံးတၢ်တဘၣ်ဘၣ်တမ့ၢ်ဘၣ်. မ့ၢ်ပှၤတဂၤလၢအသူၣ်စူၤသးနွဲ. ပကစၢ်ယ့ၣ်ၡူးခရံာ်မၤဘျါက့ၤပှၤမဲာ်ဘျီၣ်ထံၣ်ထီၣ်က့ၤတၢ်, ပှၤလၢအခီၣ်ဟးဂီၤတဖၣ်ဟးထီၣ်က့ၤဝဲ, ပှၤလၢအဘၣ်တၢ်ဆါအၢတဖၣ်ကဆှီထီၣ်က့ၤဝဲ, ပှၤလၢအနၢ်တအၢတဖၣ်နၢ်ဟူထီၣ်က့ၤတၢ်, ပှၤလၢအသံတဖၣ်န့ၣ် ဒုးဂဲၤဆၢထၢၣ်က့ၤအီၤ, ဒီးပှၤလၢအဖှီၣ်အယာ်တဖၣ်န့ၣ် စံၣ်တဲၤတဲလီၤန့ၢ်အီၤလၢတၢ်သးခုကစီၣ်လီၤ. အဃိသတးသုဖးဘၣ် ကီးလီၤဘၣ်တခီ, ဖဲန့ၣ် ပကစၢ်ယ့ၣ်ၡူးခရံာ်မ့ၢ်ဖျါဒ်သိး ဒ်လဲၣ်ဒ်လဲၣ်ဘၣ်ဆၣ်ဒီး အအိၣ်ဒီးတၢ်စိတၢ်ကမီၤ, အိၣ်ဒီးတၢ်စိတၢ်ကမီၤလၢအဝဲမၤဘျါက့ၤတၢ်, မၤဘျါက့ၤပှၤမဲာ်ဘျီၣ်ဒုး ဟးထီၣ်က့ၤပှၤခီၣ်ဟးဂီၤ, ဒီးပှၤဘၣ်တၢ်ဆါအၢကဆှီထီၣ်က့ၤဝဲ လၢခံကတၢၢ်န့ၣ် စံၣ်တဲၤတဲလီၤန့ၢ်ပှၤဖှီၣ်ပှၤယာ်တဖၣ်လၢတၢ်သးခုကစီၣ်လီၤ. ဖံလံးပံး ဆၢဒိၣ် 4 ဆၢဖိ 5, ဒီးယၤစီၤပီလူး ယကစၢ်ဒၣ်ယဲအံၤ, ယဃ့ကညးသုလၢခရံာ်အတၢ်သူၣ်စူၤသးစူၤ, ဒီးအတၢ်ဝံသးစူၤအဃိလီၤ. ဖဲယအိၣ်လၢသုကျါန့ၣ် ယဆီၣ်လီၤယသး, မ့မ့ၢ်ယအိၣ်တပူၤဒၣ်န့ၣ် ယပာ်ဒူယသးလၢသုလိၤလီၤ. သရၣ်ဖးဒိၣ်စီၤပီလူးစ့ၢ်ကီး သိၣ်လိပှၤ, ဒုးသ့ၣ်နီၣ်ထီၣ်က့ၤပှၤ, အဝဲမ့ၢ်ပှၤတဂၤလၢမၤလိန့ၢ်စ့ၢ်ကီး တၢ်သူၣ်စူၤသးစူၤလီၤ. တၢ်သူၣ်စူၤသးစူၤ တၢ်ဆီၣ်လီၤပသး, ပှၤစီဆှံ Augustine တဲဝဲဒၣ်, တၢ်အိၣ်ဖှိၣ်တဖုကဒိၣ်ထီၣ်အဂီၢ်န့ၣ် လိၣ်ဘၣ်တၢ်သၢမံၤလီၤ. ဒိၣ်နီၢ်ဒီးတၢ်သၢမံၤ, တၢ, တၢ်ဆီၣ်လီၤသး, ခံ, တၢ်ဆီၣ်လီၤသး, ဒီးသၢန့ၣ်တၢ်ဆီၣ်လီၤသးလီၤ. အဝဲန့ၣ်မ့ၢ်ဒၣ်တၢ်အိၣ်ဖှိၣ်တဖု လၢကဒိၣ်ထီၣ်ထီထီအဂီၢ် လိၣ်ဘၣ်တၢ်သၢခါန့ၣ်လီၤ. ပသ့ၣ်ညါလၢ စီၤပၤလၢသူၣ်စူၤသးစူၤတဂၤအံၤန့ၣ် လံာ်စီဆှံတဲဘၣ်ပှၤလၢ မ့ၢ်စီၤပၤတဂၤလၢအိၣ်ဒီးတၢ်စိတၢ်ကမီၤ, တၢ်လၢနကမၤတၢ်လီၤလးတခါ တခါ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  ဒ်သိးကစၢ်ယ့ၣ်ၡူးခရံာ်အသိးန့ၣ် နလိၣ်ဘၣ်ဝဲဒၣ် supernatural power လီၤ. America require supernatural power. ပဝဲဒၣ်ပမၤဒ်သိးပကစၢ်ခရံာ်တသ့ဘၣ်. အိၣ်ဒၣ်ထဲတခါလၢ ပဘါထုကဖၣ် ဒ်အဝဲမၤလိာ်ပှၤအသိးလီၤ. ကစၢ်လၢအသူၣ်စူၤသးစူၤတဂၤအံၤန့ၣ် အိၣ်ဒီးတၢ်အဲၣ်ဘၣ်ပှၤဟီၣ်ခိၣ်ဖိ, အဲၣ်ဘၣ်နၤယၤ, အဲၣ်ပှၤကိးဂၤဒဲးလီၤ. စကၤရယၤ အဆၢဒိၣ် 9 ဆၢဖိ 10 တဲကဒီးပှၤ တလါ slide လီၤ. ဒီးယကဒီၣ်တဲာ်ကွံာ်လ့ၣ်ကဟၣ်လၢအ့ဖြ့ၣ်အပူၤ, ဒီးကသ့လၢယရူၤၡလ့ၣ်အပူၤ, ဒီးဒုၣ်တၢ်အချံကဘၣ်တၢ်ဒီၣ်တဲာ်ကွံာ်အီၤလီၤ. ဒီးအဝဲဒၣ်ကမၤလိာ်တၢ်ဃူတၢ်ဖိးလၢပှၤကလုာ်တဖၣ်, ဒီးအပၢတၢ်ကအိၣ်လၢပီၣ်လဲၣ်တပူၤပၢလၢပီၣ်လဲၣ်တပူၤ, ဒီးလၢထံမိၢ်ပှၢ်ပၢလၢဟီၣ်ခိၣ်အကတၢၢ်လီၤ. အဝဲအံၤန့ၣ် မ့ၢ်ဝဲဒၣ်ဝံစကၤရယၤ ကတိၤဆိပာ်စၢၤတၢ်, ဒီးပထံၣ်ဘၣ်လၢပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဖဲအဝဲဟဲလီၤအိၣ်မူအဆၢကတီၢ် အဝဲမၤလၢပှဲၤထီၣ်က့ၤ ဝံသ့ၣ်တဖၣ်အတၢ်ကွဲးအံၤန့ၣ်လီၤ. တၢ်ကတိၤလၢခံ ဒ်ပှၤယရူၤၡလ့ၣ်ဖိ, တၢ်သးဝံၣ်လၢပသးဝံၣ်အဖၢမုၢ်ကလၢထါအသီန့ၣ်, ပှၤယရူၤၡလ့ၣ်ဖိသ့ၣ်တဖၣ်န့ၣ် သးဝံၣ်တၢ်သီၣ်သထြုးမးလီၤ. ပဘၣ်ပလီၢ်ပစ့ၢ်ကီးပသးလီၤ. ဒီးပှၤဂီၢ်မုၢ်လၢအတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်လၢ တၢ်ဟဲနုာ်ဆူဝ့ၢ်ယရူၤၡလ့ၣ်ပူၤ ပှဲၤဒီးတၢ်သူၣ်ပိၢ်သးဝး တၢ်သူၣ်ခုသးခုအံၤန့ၣ် မုၢ်ဆ့ၣ်ထီၣ်တနံၤ ပျၢ်ထီကွံာ်စ့ၢ်ကီးကစၢ်ခရံာ်န့ၣ်လီၤ. ပကစၢ်ခရံာ်ဃုာ်ဒီး တၢ်တူၢ်လိာ်မုာ်အတၢ်လၤကပီၤလီၤ. မ့ၢ်ဂ့ၢ်ဒ်လဲၣ် အဝဲမ့ၢ်ဝဲ တၢ်ထီကတၢၢ်စီၤပၤစီၤဒၤဝံးအဖိခွါ, မ့ၢ်ပကစၢ်လၢအကလုၢ်တီၤ, မ့ၢ်ပကစၢ်လၢအအိၣ်ဒီးတၢ်မၤနၢၤ, မ့ၢ်ပကစၢ်လၢအမၤနၢၤတၢ်, မ့ၢ်ပကစၢ်လၢအပှဲၤဒီးတၢ်သူၣ်စူၤသးစူၤန့ၣ်လီၤ. မ်ပကကူးသတြီသကိးကိးဂၤဒဲး, ပကစၢ်ခရံာ် မ်အမံၤကဘၣ်တၢ်လၤကပီၤ, ဒီးပကစၢ်ခရံာ် အမံၤကဘၣ်တၢ်ယူၤထီၣ်ထီအီၤ, ဒ်အမ့ၢ်ပတၢ်အုၣ်က့ၤခီၣ်က့ၤကစၢ်တဂၤအသိးန့ၣ်တက့ၢ်. စံးဘျုးက့ၤ ကစၢ်ယွၤဒီးစံးဘျုးက့ၤပှၤဂီၢ်မုၢ်ကိးဂၤဒဲးလၢတနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဟဲဘူၣ်ထီၣ်ဘါထီၣ်ကစၢ်ယွၤ, ဒီးလီၤဆီဒၣ်တနံၤညါအံၤ အမ့ၢ်ထီလါမုၢ်နံၤအသိး, ထီလါတၢ်ဂ့ၢ်မိၢ်ပှၢ်တ့ၢ်ဘၣ်ပှၤ, စံးဘၣ်ပှၤ, ထီလါစံးတၢ်န့ၣ် မ့ၢ်တၢ်ဃူတၢ်ဖိးဒီးတၢ်မၤနၢၤအပနီၣ်န့ၣ်လီၤ. မ်သုအိၣ်ဒီးပကစၢ်တၢ်ဃူတၢ်ဖိး, သုအိၣ်စ့ၢ်ကီးဒီးတၢ်မၤနၢၤလၢတၢ်အိၣ်မူပူၤကိးဂၤဒဲး, မ့ၢ်တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ.